ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, အဆိဆၢဂ့ၤဆၢဝါဘၣ်သုကိးဂၤ, မ်သုကဘၣ်မုာ်ထီဘိတက့ၢ်. တၢ်ကစီၣ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်အီၤတက့ၢ်. မုၢ်တြီၢ်တၢ်ကစီၣ် September 28 သီ 2021, တၢ်ကစီၣ်လၢပကပာ်ဖျါထီၣ်န့ၢ်သုတနံၤညါအံၤမ့ၢ်ဝဲ တၢ်ဘၣ်သဂၢၢ်ခးလိာ်သးကဲထီၣ်လၢ ပယီၤသုးမီၤစိရိၤဒီးကညီတၢ်ထူၣ်ဖျဲးသုးမုၢ်ဒိၣ်အဘၢၣ်စၢၤ, ဖဲလါ September 26 သီ 2021 နံၣ်န့ၣ် ဟါခီ 4 နၣ်ရံၣ်အဆၢကတီၢ် KNLA သုးက့ 5 အစုဒုၣ်တီၤဖီလာ်သုးရ့ၣ်တဖၣ် တၢ်ဘၣ်သဂၢၢ်ခးလိာ်သးကဲထီၣ်ဒီးပယီၤသုးမီၤစိရိၤ ဖဲဘုအါဒၢကရူၢ်ချၢသ့ၣ်ထၣ်တဘျီ ပယီၤသုးဘၣ်ဒိဝဲဒၣ်ခံဂၤ, ဒီးပယီၤသုးသံဝဲဒၣ်သုးခိၣ်ဒိၣ်ဂီၢ်ဂ့ၢ်တဂၤ, သုးစကီတဂၤဒီးသုးဖိတဂၤန့ၣ်လီၤ. ဖဲ 26 သီ 2021 နံၣ်န့ၣ် ဟါခီ 5 နၣ်ရံၣ် 30 မံးနံးအဆၢကတီၢ် သုးရ့ၣ် 15 ပှၤဘၣ်သဂၢၢ်ခးလိာ်သးဒီး ပယီၤသုးမီၤစိရိၤဖဲပၢ်ဟဲၣ်ကရူၢ် ဘုသိကီၢ်ဆၣ် ဝၣ်လိၣ်သုးကလၢၤတဘျီ ပယီၤသုးဘၣ်ဒိအသုးခိၣ်စိတဂၤ, ဒီးတၢ်ဒုးခံဘျီလၢာ်န့ၣ် KNLA သုးက့ 5 တကပၤ တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ဖဲလါ September 26 သီ 2021 နံၣ်န့ၣ် ဟါခီ 5 နၣ်ရံၣ် 50 အဆၢကတီၢ် ပယီၤသုး စကခ 8 ခမရ 417 အသုးရ့ၣ်ခိၣ်မံၤလၢ ကၠီၤမ့ထဲး အပှၤအိၣ်ဟံးကျဲတၢ်ဘံၣ်တၢ်ဘၢလၢ ဒွဲၣ်လိကီၢ်ဆၣ်မၤထီကရူၢ် နီၢ်ဖုထီၣ်တဒူၣ် ခးလီၤဝဲဒၣ်ကျိဖးဒိၣ်လၢကမျၢၢ်တၢ်ဖံးအီၣ်မၤအီၣ် ဒီးကမျၢၢ်အိၣ်ဆိးအလီၢ်ကျဲ 25 ဖျၢၣ်, ကျိဖိ 100 ထံး, ဒီးမၤကဒီးဖဲလါ September 27 သီ 2021 နံၣ် ဟါခီ 9 နၣ်ရံၣ် 30 မံးနံးဆၢကတီၢ် ခးကဒီးဝဲခံဖျၢၣ်, ဒီးကတီၢ်ဃီ ပယီၤသုး စကခ 8 ခမရ 418 အိၣ်ဖဲကူစံးတဒူၣ် ခးလီၤဝဲဒၣ်ကျိဒိၣ်ယဲၢ်ဖျၢၣ်ဒီးလီၤတဲာ်ဝဲဒၣ် ဖဲထံဘီဖးဒ့သဝီအပူၤလွံၢ်ဖျၢၣ်, ဒီးတနံၤဃီဖဲဟါခီ 1 နၣ်ရံၣ် 40 မံးနံးအဆၢကတီၢ် ခးကဒီးဝဲဖဲ ကျီထၣ်သဝီဃၢၤတဖျၢၣ်, ဒီးပယီၤသုးတဒူၣ်အံၤခးနၢ်စိၤကျိဒိၣ် အဃိကဲထီၣ်ဝဲဒၣ်တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီလၢထံဖိကီၢ်ဖိကမျၢၢ်သ့ၣ်တဖၣ် ကအိၣ်ဆိးလဲၤက့ၤဖံးမၤအီၣ်အီၣ်အဂီၢ်န့ၣ်လီၤ. တၢ်ကစီၣ်လၢပဒိးန့ၢ်ဘၣ်တနံၤညါအံၤ မ့ၢ်ဝဲဒၣ်ပှဲၤန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်ထီဘိတက့ၢ်. တၢ်ဘျုး.